ဂီၤမီၢ်တကိးဒီးလၢအိၣ်အယံာ်ယီၤန့ၣ် စီၤပျၢ်ဝါကတဲလီၤဒီးအဝဲတၢ်တဲတဖျၢၣ်နီၤ. ဒ်သိးသုကွၢ် YouTube ကွၢ် Facebook တဖၣ်န့ၣ် စီၤပျၢ်ဝါကတဲလီၤက့ၤစိာ်ဃၣ်လၢလဲၤပူၤကွံာ်န့ၣ်နီၤ အဝဲကနၣ်ဒီး ဒ်သိးလၢညါစီၤပျၢ်ဝါမၤလိတၢ်ဒ့တၢ်ပှီၢ်န့ၣ် ဟဲအခိၣ်တိဒ်လဲၣ် ဒ်သိးယတမၤဘၣ်ဒံးဘၣ်အခါန့ၣ်နီၤ. အဝဲဒၣ်တၢ်ဒ့န့ၣ် တဖျၢၣ်ဂ့ၤတဖျၢၣ်ဂ့ၤန့ၣ် ယဒ့န့ၣ် ယဘၣ်သးဒ့ဒီးတဒ့ဘၣ်ဘၣ် ယဒ့ဘၣ်လံ. ဒ်သိးလၢညါလဲၤပူၤကွံာ်ယကသွ့ထါန့ၣ်နီၤ ယတိဒီးစီၤဖီတ့ၢ်မိၢ်, စီၤဖီတ့ၢ်မိၢ်န့ၣ် ခါယၤတၢ်အိၣ်မူဟးဂီၤလံနီၤ အဝဲဒၣ် အတဲယၤက့ၤ တဲဝဲဒၣ် နမ့ၢ်လဲၤသွ့ထါန့ၣ် တဲဝဲဒၣ် လဲၤပျၢ်သးခံ တဲဝဲ. ယတဲယဘၣ်သးသွ့ထါမး တဲလဲၤပျၢ်သးခံ, ယတဲလၢဆံးအါလဲၣ်, တဲဒၣ်လၢစ့ပယီၤနၤလၢဝဲဒၣ် 16 ကလီၢ်မး တဲဒၣ် 16 ကလီၢ်န့ၣ် မ့ၢ်လၢဝံၤလီၤန့ၣ် လဲၤသွ့န့ၢ်လီၤ တဲဒၣ်လဲၤပျၢ်သးခံ. ယဆိကမိၣ်စ့ 6 ကလီၢ်ဒီး ယတထံၣ်ဘၣ်နီတဘျီဘၣ် ယၤဒုးထီၣ်တစိၤလီၤတဃၣ်လီၤ ယတလဲၤသွ့တဘူၣ်လၢၤဘၣ်နီၤ. ဝံၤဘျီန့ၣ် အဝဲဒၣ်ခံမံၤတမံၤန့ၣ် အဝဲဟဲထီၣ်န့ၣ် ယဲဒၣ်န့ၣ် ယတနာ်ဘၣ်လၢအခွံ စီၤဖီတ့ၢ်မိၢ်န့ၣ် ယပှ့ၤအခွံက့ၤလၢညါယနာ်ကစဲးန့ၣ်. ဝံၤတဘျီန့ၣ် ယလဲၤနာ်ခွံနာ်မုၢ်က့ၤ ယဘၣ်သးထံၣ်လၢအကစၢ်ဒ့ထါန့ၣ် အဝဲဟဲထီၣ်ဟး ဟဲထီၣ်ဟးလီၤတိဒီးယၤ. ယဲဒီးယဆိကမိၣ်လၢဂီၤမီၢ်တကိးယၤဒီး ဒ်သိးပၢ်မၤထါဒံဒါဒီး ပဃုသ့ၣ်ညါလိာ်သး, ယတဲကၠီဒ့ဝဲယနထါတဖျၢၣ်မး ဒ့ဝဲယၤလၢယကစၢ်ဘၣ်သးထံၣ်လၢနဒ့က့ၤမး, နခွံနာ်က့ယပှ့ၤစၢၤနၤလဲၤလူၤ ယနာ်နခွံ. ဘျီတဲဒၣ်သးဝဲဒီးသးဟဲထီၣ်တုၤလၢယိၤကီၢ်လံဘျီဒီး သးဒ့လံဘျီဒီး ထါတဖျၢၣ်တပီၤ တဲဒၣ်သးဟံး. အိ ယဆိကမိၣ်လီၤယသး ပှၤကညီဖိကဒဲဒဲလီၤဒီး ဟံးယၤတဖျၢၣ်တပီၤညါ. အိ ယဘၣ်သးပှၤတၢ်ကူၣ် ယဘၣ်သးပှၤခိၣ်နူာ်ဒီး ယထုးထီၣ်စ့ယဟ့ၣ်လီၤတဖျၢၣ်တပီၤ အဝဲဒ့ဝဲ. ဘျီယမၢဒ့ပၠးယၤခံဖျၢၣ်အီၤ ယကွၢ်ပှၤမ့ၢ်တလ့ၤပှၤဒ့ဝဲကန့ၣ်ကန့ၣ်. ဘျီဒီးခံဖျၢၣ်ဒီးယဟ့ၣ်အီၤခံပီၤ. ဝံၤဒီးလၢပူၤကွံာ်ကဒါဒီးန့ၣ် ယက့ၤတိကဒါဒီး ယစီၤခုၣ်စံနီၤ. စီၤခုၣ်စံလၢအဝဲဒၣ်အိၣ်ထံဆံဘီန့ၣ်, အဝဲဒၣ် အဝဲန့ၣ် အမ့ၢ်တထံၣ်တၢ်နီတပၤဘၣ်နီၤ ဒ်သိးလၢအဝဲဟဲထီၣ်ဟးတုၤလၢယတဝီက့ၤ တုၤယတဝီန့ၣ် အဝဲန့ၣ်တမ့ၢ်ပာ်ဒိၣ်ပာ်ထီသးဘၣ်နီၤ. ဝံၤဘျီ တိလိာ်သးယၤန့ၣ် ယသးခုဖးညါ ယထံၣ်အီၤ ယတဲ ကၠီနၢ်ဟူဘၣ်လၢနခွံလီၤ ထံၣ်ဘၣ်နကစၢ်ခါအံၤ တၢ်ဘျုးဖးဒိၣ် ယတဲ. ဒ့ဂ့ၤယထါထံၣ်မး ယတဲ ယဘၣ်သးနာ်လၢနကစၢ်ထါန့ၣ်. ဝံၤဘျီတဲဒၣ်သးကဒ့ဂုာ်နၤမး တဲဒၣ်တလိၣ်ဘၣ်တဲဝဲ ယတဲနဟံးတဖျၢၣ်စ့ အသးတဟံးတၢ်နီတမံၤဘၣ်တဲဒၣ်. ပှ့ၤအီၣ်တၢ်ဆၢထံဆၢနိန့ၣ်ဘၣ်လီၤအီၤ ယဆိကမိၣ်ပှၤကညီဖိမး. ဘျီယပှ့ၤအီၣ်တၢ်ဆၢမၢဒ့ဒ့ကယၤစီစီကလဲၤယိၤကီၢ်န့ၣ် ယဘၣ်သးထံၣ် တၢ်လၢစီစီကလဲၤယိၤကီၢ်ထါတီတဖျၢၣ်န့ၣ် အကီမး ဒ်သိးအဝဲဒၣ်ကီနီၣ်န့ၢ်ထါလၢတၢ်ဂၤဘျီအဝဲဒ့ကယၤ. တဲယၤဒ့ကွၢ်မ့ၢ်ထံနီၤ တဲဝဲအံၤ ပှၤဒ့ဝဲန့ၣ် ပှၤခွဲးဝဲဒ်အံၤ အထီၣ်ဒ်အံၤလီၤဒ်အံၤ. အီၤ ယဃုသ့ၣ်ညါက့ၤမုၢ်တနံၤမး တုၤလၢခါအံၤန့ၣ် ယက့ၤမၤဘၣ်က့ၤဝဲထါခါအံၤဘျီဒီး ဒ်သိးယၤနာ်က့ ယတသးပ့ၤနီၣ်ဘၣ်နီၤ စီၤခုၣ်စံန့ၣ် အိၣ်ယံၤအိၣ်ယီၤ ပှၤထါလၢဂၤနာ်က့ ယမၤတဘူၣ်ယဘၣ် ယတတိဒၣ်ကၢ်ဘၣ်တၢ်ခွဲးတၢ်ယာ်ဘၣ်ဘျီ မီၢ်တကိးဟဲဃ့ဝဲအိၣ်နီၤ. ဒ်သိးမၤပှၤဂၤန့ၣ်ထါမး ယတမၤဘၣ် တၢ်လၢပှၤမၤထါကဲန့ၣ် အဝဲဒ်သိးအကဲတၢ်ကမၣ် တၢ်သိၣ်တၢ်သီကမၣ်ယလီၤနီၤ. ယမၤဘူၣ်ဝဲယစီၤခုၣ်စံထါတဂၤလီၤနီၤ ဒ်သိး ယၤနာ်က့ ယပၢ်သးလၢပုၢ်တဂၤဝဲၢ်တဂၤ ယမၤဒၣ်ထါက့ မၤနာ်က့မုၢ်တနံၤန့ၣ် ယမ့ၢ်အီၣ်ဘၣ်န့ၣ် တၢ်ဆူးတၢ်ဆါမ့ၢ်တအိၣ်ဘၣ် ယကလဲၤတုၤလၢအအိၣ်နီၤ တၢ်အိၣ်မူမ့ၢ်အိၣ်ဒ်န့ၣ် မ့ၢ်လဲၤနာ်က့ တၢ်ဆၢထံဆၢနိပှ့ၤ ယကကွၢ်အီၤက့ၤလီၤ. ဒီးယကတဲပၠးလီၤက့ၤသုနီၤ ဒ်သိးအဝဲယကစၢ်ဒ်သိးယပၢ်လၢယကၠီဒ်သိးယသရၣ်တဂၤနီၤ အဝဲဟဲနဲၣ်လိယၤတၢ်ဒ့တၢ်ပှီၢ်ခီၣ်ထံးန့ၣ်နီၤ ဒ်သိးယကစံးဘျုးသု ယကဒ့လိာ်ကွဲဂၤထါနီၤ ကနၣ်ဒီးကိးဂၤဒဲး ဒ်သိးအဝဲစီၤခုၣ်စံထါ ယကဒ့ဒီးက့ၤနီၤ အဝဲဒၣ်ယပျၢ်နာ်က့ ယဃ့ဝံသးစူၤကိးဖျၢၣ်ဒဲးလီၤနီၤ လၢခွ့ပူၤန့ၣ် အကစၢ်နာ်က့လၢညါပျၢ်လီၤဘၣ်ခံသးဒီးယၤဒီး ဒ်သိးပုၢ်တဂၤဝဲၢ်တဂၤ ပအဲၣ်လိာ်သးနီၤ အဝဲဒီးမ့ၢ်တထံၣ်တၢ်ဘၣ် ပကွၢ်လီၤသးကညီၤက့ ပမၤတဘၣ်ဘၣ်နီၤ မ့ၢ်တုၤလၢမုၢ်တနံၤတၢ်ဆါမ့ၢ်တအိၣ်ဘၣ် ယက့ၤတိလၢကစၢ်မး ယကဟဲနဲၣ်သုလၢဒ့ပၠးဝဲဒၣ် လၢကစၢ်စူၤ ယကမၤမၤယထါနီၤ ခါအံၤဒီးအဝဲတသ့ဒံးဘၣ်ဒီး ပကဘၣ် ဒ်အံၤကွၢ်မူခိၣ်စူၤလဲၤလူၤ ပအိၣ်ပဟးဒိထါမးတသ့ဘၣ်လၢယံၤယီၤ ပကဘၣ်ဒိဖဲဒၢးပူၤလဲၤလူၤ တၢ်လီၢ်တၢ်ကျဲလၢအဂ့ၤဒီး သုတထံၣ်ဘၣ်ဒံးဘၣ်နီၤ ကနၣ်ဖးစၢၤလၢထါနီၤ တၢ်ဘျုးကိးဂၤဒဲးနီၤ.